Okay နီၤ ဒီပုၢ်ဒီဝဲၢ်, တဟါညါကဆိပယီၤသုကရၢၢ်ပူၤ တၢ်လၢတၢ်ဖိတၢ်လံၤလၢအိၣ်လၢဟံၣ်လီၢ်ခံလၢကရၢၢ်ပူၤနီၤ, ဆိပယီၤန့ၣ်သုတစဲးဖိတမှဲးဖိနီၤ တခါဝဲ မ့ၢ်ကလဲၣ် ထံလိာ်သးမုာ်နီၤ ထံလိာ်သးမုာ်, ထံလိာ်သးမုာ်ဂၤကလံၤအူဝဲလီၤပှီၢ်လၢကၠီဒီး ထံလိာ်သးမုာ်, ဒီးလၢခဲဒိးထီၣ်တပူၤဃီအသးအိၣ်တဘျုးဖျၢၣ်ညါဖဲဖဲ ဒီပုၢ်ဒီဝဲၢ်နကွၢ်လံတၢ်, တမ့ၢ်လၢကးကိးသုဘၣ်မး, အသးလဲၤလဲၤတၢ်နကွၢ်လံ, ကသးဖးဒိၣ်, အဝဲန့ၣ်ဘီၣ်လၢဘၣ်ပှ့ၤနီၤ, ဘၣ်နမ့ၢ်ဘၣ်လဲၤပှ့ၤလၢဆဲးပူၤဒုတဖျၢၣ်တဖျၢၣ်သ့ၣ်ဖးန့ၣ်လီၤ, ဘၣ်ဒိဆါလၢဝဲကလံၤအူဒီးဝဲလီၤကးလၢကၠီဒီး အိၣ် လူၤခဲသးသးဖးန့ၣ်, တဖျၢၣ်တဖျၢၣ်ဆံးဘၣ် ဒီပုၢ်ဒီဝဲၢ်သကွၢ်လံ, ပျးန့ၢ်သုတစဲးဖိ, ထံလိာ်သးဂၤဒီးပီဖီထီၣ်လီၤဒီးဝဲ ကလံၤမုၢ်လီၤထံး, လီၤဘျဲးကၠီ တခါဒု တကျီနီၤ, ဖီဘုလးနဘၣ်ဒိအီၤဒီးဆီချီထံမးနီၤ, အီၤလၢပျးန့ၢ်သုလၢ နီၢ်ဝီတပိၢ်, နီၢ်ဝီတပိၢ်ဒုတလိၣ်, တဘျီဂီၤလၢကသူဒု မ့ၢ်အဲၣ်ဒိးဖီၣ်ကသူဒုတလိၣ်လၢဆဲးဝီမး တဘျီဂီၤတဘျီလၢန့ၣ်တထူၣ်န့ၣ်ထံန့ၣ်, ကွၢ်လံ, နီၢ်တဒိခဲအံၤ, ပအိၣ်လၢညါ, ပအိၣ်လၢညါ, ပှၤလၢအိၣ်ဘၣ်လၢမဲာ်လးအိၣ်မဲာ်ထီဘိဒု ပှၤလၢဟဲလၢဟံၣ်ဒိၣ်လ့ခိၣ်မဲာ်တီလါဒု နီၢ်တဒိဒုသ့ၣ်ညါအီၣ်ဝဲလီၤ နဖီၣ်ဒီးယုၢ်ဘဲရၣ်အံၤ, အဝဲမ့ၢ်ယုၢ်မ့ၢ်န့ၣ်ဒုခံဒုလံာ်ဘီသ့ၣ်, နဖီၣ်ယီၤဃုာ်ဝံၤတံၢ်ဒီးဘဲဆံးဒိၣ် မ့ၢ်ဂ့ၤ, ဂ့ၤမးနီၤဝဲ, အဝဲကလၢယဟံၣ်လီၢ်ခံနီၤလၢကရၢၢ်ပူၤနီၤ, နီၢ်ဝီတပိၢ်ခိၣ်ဒုမၤသးတဂ့ၤအါဘၣ် မ့မ့ၢ်လၢခိၣ်ဒုဂ့ၤတံၢ်နီၤ, ဘၣ်န့ၣ်လၢန့ၣ်ကုၢ်ဒံးကုၢ်ထီၣ်လံ ဒီပုၢ်ဒီဝဲၢ်လံ, ယအိၣ်ခဲခါအံၤဘၣ်မၤဘၣ်အံၤလံ ပထိၣ်သးထီၣ်လံ အဲလၢကုၢ်နီၤ ဘိဝါ, တလိၣ်လဲၤဃုအီၤလၢ တလိၣ်လဲၤဃုအီၤလၢပှၤအိၣ်လၢၤဘၣ်ဝဲ, ကဲကစၢ်ဘုးအီၤလီၤမး ကစၢ်ဘုးအီၤလီၤ အီၣ်လၢတဝီခံဝီလံ, အီၣ်လၢတဝီခံဝီလံ အကစၢ်ဟဲထီၣ်လီၤမး ကုၢ်နီၤ, ကစၢ်ဟဲထီၣ်ဖးန့ၣ်လၢကုၢ် တလိၣ်ဘၣ်လဲၤဃုလၢပှၤအိၣ်လၢၤဘၣ်, ခဲမုၢ်ဆ့ၣ်ခဲတဆံဒီးအီၣ်သ့လီၤမး, ခဲမုၢ်ဆ့ၣ်ခဲတဆံဒီး, ကဲသိးပအိၣ်လၢခဲဘိလၢညါပှၤမၤဝဲဒၣ်, ယတထံၣ်ဘၣ် ယစုမဲာ် စုမဲာ်ဖျါထီၣ်တံၢ်ဒီး, ကဲသိးပအိၣ်လၢခဲဘိလၢညါပှၤမၤလၢခိန့ၣ် ပှၤသူၣ်ကုၢ်ဒုးမး တခါဃီလီၤမး, ကုၢ်လံ, ယဘိးကါလၢညါကဲဒီး နဝံၤလီၤ, အဝဲထီၣ်ဖးန့ၣ်လံ ယန့ၣ်သုစဲးနမှဲလီၤလၢဟံၣ်, ပှၤတဲမ့ၢ်ခုၣ်န့ၣ်အီၣ်ဘၣ်ဒီး, မၤသးကွၢ်ဒီးအီၣ်သးကွၢ်န့ၣ် ဟီၣ်ခိၣ်ဝဲတမ့ၢ်ကစၢ်ဘၣ်လီၤ ဟီၣ်ခိၣ်ဝဲယလဲၤတီန့ၣ်မး, ပလဲၤဟံးလၢပှၤမၤဟီၣ်ခိၣ် ပှၤမၤအုၣ်မၤအဝဲဒၣ် ပှၤမၤအုၣ်ဝဲဟီၣ်ခိၣ်လီၤ ပလဲၤဟံးန့ၣ်မး, အဃိန့ၣ် ပျးန့ၢ်သုတခါတခါနီၤ ယဘဲဆံးဒိၣ် တခါဃီမုၢ်ကလီၤဖီဘုလၢ်ချီဒီးဆီထံနီၤ, အလၢဟီၣ်လူၤဝီ, ဟီၣ်လူၤဝီယတသူၣ်အါဘၣ်လၢၤဘၣ် မ့ၢ်လၢဟီၣ်လူၤဝီပှ့ၤဘၣ်လီၤမး မ့ၢ်တလးက့ၤကလီၤဒီဒူၣ်အဃိ ယတသူၣ်အါဘၣ်န့ၣ်က့, ယသ့ၣ်ညါလၢအပှ့ၤဘၣ်လီၤအဃိ ယတသူၣ်အါဘၣ်ဟီၣ်လူၤဝီန့ၣ် န့ၣ်က့ဒုး, ဖးန့ၣ်လီၤ မ့ၢ်ဟံၣ်ဖိဃီဖိဃီလၢအီၣ်မးတလၢာ်ဘၣ်နီၤ, ဘဲဆံးဒိၣ်, သုကွၢ်သးလၢတကီၢ်သး, ဝဲယဲသးဂ့ၤတံၢ်ဒီး ဒီပုၢ်ဒီဝဲၢ် အီၣ်မးတကဲလၢၤဘၣ်နီၤ တမ့ၢ်တဲအူအီၣ်ဘၣ်မး တဲသုတမ့ၢ်တတီလီၤ အီၣ်မးတကဲလၢၤဘၣ်, အဝဲတကီၢ်သး တကီၢ်ခါသးမးနီၤ ဖီၣ်ဒီးလံာ်ဘီသ့ၣ်ဘဲယဲလီၤ, သးဂ့ၤရၣ်အံၤ, မ့ၢ်လဲၤခးတၢ်လၢပှၢ်ဝဲကဘီတလိၣ်လဲၤပှ့ၤလၢမိၢ်တလးလၢၤဘၣ် လၢညါန့ၣ်, ယလဲၤခးလံာ်လၢမုၢ်စူၤရံဘျီဘျီ အါဝးဘျီဘျီ ယဘၣ်လဲၤပှ့ၤညါတကီၢ်သးဒိၣ်လၢမိၢ်တလးထဲ ခဲခဲဒုးလိၣ်ပှ့ၤလၢၤမးမးနီၤ, မ့ၢ်လဲၤခးတၢ်ဒုးဒ့ထီၣ်ကစၢ်ကရၢၢ်ပူၤလီၤဒီဒူၣ်ပျးန့ၢ်သုလံ, မိၢ်ဝဲသးန့ၣ်က့ အိၣ်ခံကလုာ်သၢကလုာ်ညါ နကွၢ်မိၢ်ဝဲသးအံၤ ဟဲထီၣ်ခဲခဲလီၤအံၤ, ပှၤလၢမ့ၢ်အဲၣ်ဒိးအီၣ်မိၢ်ဝဲသးဒုးဝဲလၢခါလီၤနီၤ လၢယဟံၣ်နီၤ, နကွၢ်လၢခါလၢအသးဖးဒိၣ်ခါထဲ, မိၢ်ဂ့ၤသးဖးဒိၣ်မးတခါ မိၢ်ဂ့ၤသးဖးဒိၣ်ဟဲ, ကွၢ်လၢယပ့ၤဒီပုၢ်ဒီဝဲၢ်တဘျီညါနီၤ တကီၢ်သးန့ၣ် အိၣ်တဘျုးခါညါတကီၢ်ခါသးန့ၣ်, အဝဲဒၣ်တခါ အဝဲ, အယီၢ်, အသးယီၢ်တခါတခါဒ်သိးဝဲန့ၣ် မ့မ့ၢ်လၢခါကီၢ်ခါသးလၢခါဝါန့ၣ် နကွၢ်လၢအသးဝါ, နဲပှၤလၢအီၣ်ဘၣ်ညီနုၢ်ဒုးဒုးပှၤသ့ၣ်ညါလံမးနီၤ, မ့မ့ၢ်, အဝဲ, လၢညါဒုးပဘၣ်လဲၤပှ့ၤလၢဆဲးဝဲလဲၤလဲၤ ခဲခဲဘျီဒုးလိၣ်တဲလၢၤဘၣ်န့ၣ် အီၣ်မးတကဲလၢၤဘၣ်န့ၣ်, လၢညါခါဒုးဘၣ်လဲၤပှ့ၤဆဲးဝဲလဲၤလဲၤ သးတပှၢ်ဒီး နကွၢ်လၢ, ယန့ၣ်သီခါဒိၣ် ယစဲးသီခါဒိၣ်မး, မ့ၢ်န့ၣ်အီၣ်ဘၣ်သးယအီၣ်ဘၣ်မုၢ်ယဲ တခီညါယမၤသးတဂ့ၤအါဘၣ် တနံၤတနံၤအဝဲတဒ်သိးယဘၣ်, ယဆိကမိၣ်ယတကိးထူၣ်ထူၣ်အကသံယဲ, ဒီပုၢ်ဒီဝဲၢ်သ့ၣ်ကွၢ်လံထါ, အမၤယဲသိးအလီၤဘဲထါကသံဝဲမး, အမ့ၢ်သံန့ၣ်ဘၣ်န့ၣ်မ့ၢ်အသကိးဒီဒူၣ်ဒံး, အသးသ့ၣ်ဘၣ်ဒ့ဝဲလီၤ, ဒ်န့ၣ်ခံတမ့ၢ်အီၣ်ကဲအီၣ်ကီလၢာ်န့ၣ် အသကိးလဲၤလဲၤဒံး, ခါဒိၣ်အပျးန့ၢ်သု, လၢတၢ်တခါအံၤ, နကိးဟဲတကိးထူၣ်ယၤဝဲလၢအသးလံက့ၤလဲၤပျးန့ၢ်သုလံ ဝဲမ့မ့ၢ်လၢလိၣ်ဒိးဒ်သးဒ်လိၣ်တဲလၢၤဘၣ်နီၤ, တနံၤညါဒ်လိၣ်ပှ့ၤအီၤ, ကိးဝဲ, လၢပူၤကွံာ်ဒ်ဘၣ်လဲၤစံၣ်လၢမိၢ်တလးပိာ်မၤ, လၢန့ၣ်ဒ်သးဒ်သး, ဒ်သးန့ၣ်က့တၢ်အီၣ်သံတၢ်အီၣ်ထိးန့ၢ်လံမ့ၢ်အံၤ, ဒ်သး, အီၣ်သံန့ၢ်လၢဒ်သးဒုး, န့ၣ်လံ, ထီဒုး, အသးဝဲဒၣ်မ့ၢ်ခုအီၣ်ဘၣ်လီၤမး, မ့မ့ၢ်တဘၣ်သးဃီဒီးဒ့ဒီးဒီပုၢ်ဒီဝဲၢ်တစှၤဘၣ် တဘၣ်သးဒီးအဝ့ၢ်လံမး, ဘၣ်ခိးလၢသီတနံၤန့ၣ် ဟဲပာ်န့ၢ်ချံဒီဒူၣ်ညါနီၤ လံ ကွၢ်သးဖးထီ လၢဟဲတဂ့ၤ ပထိသး ပထိသးသူၣ်တအါဘၣ်ဘၣ်န့ၣ် ပထိသးအိၣ်ဒၣ်တဘျီတခီၣ် မ့ၢ်ဒုးအီၣ်ယဲန့ၣ် မ့မ့ၢ် တမံၤမံၤအိၣ်ဒၣ်တဘျီတခီၣ်န့ၣ် သးဂ့ၤယဲ သူၣ်မုာ်မုာ်န့ၣ်အီၣ်ဘၣ်လီၤမး န့ၣ်အိၣ်ဒၣ်သူၣ်လိာ်ကွဲဒီးတမုာ်ဖိခံမုာ်ဖိယဲ သူၣ်ကွၢ်ကီဒိၣ်လီၤမး အီၣ်ဒီးအီၣ်တလၢာ်ဘၣ် အိၣ်ဒၣ်သူၣ်ပျီလၢတဒူၣ် မ့ၢ်ဟူဒီးတပှၢ်တၢၢ်တပှၢ်တၢၢ်န့ၣ် လဲၤလၢဆဲးပူၤန့ၣ် ပှ့ၤ နတိၢ်လီၤဘၣ်ခးတတးန့ၣ် က့ၤအီၣ်လီၤ တမ့ၢ်သးအိၣ်ဒၣ်သူၣ်ကွၢ်ကီဒိၣ် ဒီပုၢ်ဒီဝဲၢ်နီၤ ကွၢ်လၢတကိးသး တကိးဟဲလၢအသးဖးထီဂၤနီၤ သးဖးထီသးဒီးလံ သးထီၣ်ဖးန့ၢ်လံ အိ လၢဒီပုၢ်ဒီဝဲၢ် တကိးသးလၢပြံပြံဂၤန့ၣ် ကလံၤအိၣ်မးသ့ၣ်ဒ့ဒ့ဖျိးလီၤတဲာ်လၢတၢ်ဒိးလၢဖီခိၣ်ယဲလီၤ သးပြံပြံဂၤဒီး တကိးသးပြံပြံဂၤ ကမ့ၢ်မ့ၢ်မ့ၢ်သးဒုးတဲလၢၤဘၣ်န့ၣ်ညါ ဒီပုၢ်ဒီဝဲၢ် ခဲကိာ်ဒုး ခိၣ်နၢ်ဆူမဲာ်ညါနီၤ တလါခံလါယကဒိပၠးကဒါသုတဝီနီၤ အသးဒုးသုမၤတလၢာ်ဘၣ်နီၤ ခဲတၢ်ဒုးမးပီဟဲဒိးဒီးသီတလၢထဲ နရ့ လံာ်ဘီ လံာ်ဘီ နဖီလံာ်ဘီအခါ ဘၣ်တလဲၤအခါ ကျီအခါနီၤ ဒ်သး ဒ်မုၢ်ကးတလံ လံ သ့ၣ်မုၢ်န့ၣ် ဟဲ free လီၤ မ့ၢ်လၢကီၢ်သ့ၣ်မုၢ်နီၤ သ့ၣ်မုၢ်ဒီးအီၣ်ဒိၣ် ဃ့ကကိးတကဲလၢၤဘၣ်လၢအိၣ်တနံၤခံနံၤလံ အိၣ်ဒၣ်ပာ်ဃာ်ယဲသူသ့နီတမံၤဘၣ် မ့မ့ၢ်လၢတဲသုလံ မ့ၢ်သး မ့ၢ်တနံၤညါဒုး ယဆိကမိၣ်ဘၣ်ဒ့ပာ်တစဲးမး မ့ၢ်ဟိန့ၣ်န့ၣ် သမူသကိးဒီပုၢ်ဒီဝဲၢ် ယၤန့ၣ် ယအိၣ်ပာ်ကွၢ်ဒိပာ်ကွၢ်ဒိ ဆိကမိၣ်ညါန့ၣ်ဘျီဒီး ယလဲၤခးတၢ်မး ယလဲၤခးတၢ်က့ၤဘၣ်လၢ snow လီၤဝဲဝဲသးဃ့ထီၣ်လၢ အခံလၢကၠီ ဒီပုၢ်ဝဲၢ် ခိၣ်ဒံး ယမ့ၢ်ဒိအဂီၢ်ဒီးတလိၣ်ဝဲဘၣ် ယပာ်လီၤလၢရ့ပူၤ YouTube ပူၤဒီးတလိၣ်ဘၣ် မူသကိးဒီး နဟဲနီၣ်တဒိနီၤ အဝဲတနံၤညါဒ်မ့ၢ်လဲၤခးလံဒုး လဲၤဒ့လဲၤဖီၣ်ဒီးလံာ်ဘီလၢပှၢ်ဝဲယဲ က့ၤတုၤလၢပှၤအိၣ်လၢ မ့မ့ၢ်ပှၤဟဲလၢမဲာ်လးအိၣ်မဲာ်တဘိန့ၣ်မး က့ၤတုၤလၢဟံၣ်ဒိးလ့ခိၣ်ဝဲလၢမဲာ်တီလါလံမး နဖီၣ်ဒီးယုၢ်န့ၣ်တထံၣ်တမီၢ် ဘီလၢအဝဲလူၤလူၤသးန့ၣ် ကဲဖီၣ်ဒီးကဲကဲလီၤဒီပုၢ်ဒီဝဲၢ် အဝဲတဟဲ လူၤခ့မုၢ်ကဲကီၤလၤဝါလူၤခ့မးနီၤ ကီၤလၤဝါလူၤခ့ ဒီပုၢ်ဒီဝဲၢ်ဧၢ အသးဂ့ၤမးနကွၢ်အံၤ အသးတမံၤနီၤ ကီၤလၤဝါလူၤခ့ ဒီပုၢ်ဒီဝဲၢ်သုကွၢ်လံ ကီၤလၤဝါလူၤခ့သး ကီၤလၤဝါလူၤခ့သးဂၤဖးထီ လၢပှၤကညီလူၤခ့သးလူၤခ့ဝံၤသိမးနီၤ လၢခံတဲမ့ၢ်န့ၣ်သ့ၣ်န့ၣ် ကစိဒိၣ် ကစိဒိၣ်န့ၣ် ခ့တဆံးတက့ၢ်တဆံးတက့ၢ်လီၤ ကစိဒိၣ်ဒ်အီၣ်တဝီဝံၤတဝီလံန့ၣ် နကွၢ်ပဒ့အလီၢ်အိၣ်လီၤထဲ အီၣ်ဘၣ် အီၣ်ဝံၤလၢာ်တစှၤဘၣ် တဃဲတခးဒိၣ် တခးဒိၣ်န့ၣ်သ့ၣ်ညါဒီပုၢ်ဒီဝဲၢ်အံၤ ပလဲၤပှ့ၤအီၤလၢဆဲးပူၤ ပှၤကညီဆါဝဲတကးသၢဘၣ်လွံၢ်ဘၣ် နလဲၤပှ့ၤလၢအိၣ်ဒီးဂံၢ်ဘျီန့ၣ် က့ၤသူၣ်ကယၤဂ့ၤတံၢ်လီၤထဲ လီၤအဲၣ်တံၢ်ထဲ လၢခံန့ၣ် သုမ့ၢ်တနာ်မး သုလဲၤပှ့ၤသးအီၤလၢဆဲးပူၤ ကၢ်သိး အအိၣ်ဒီးဂံၢ်ဒံးဘၣ်န့ၣ် သုဟဲက့ၤသူၣ်သးဘၣ် ကနၣ်လီၤ မ့မ့ၢ်တအီၣ်ဂီၤတအီၣ်ဂီၤလီၤ တလိၣ်လဲၤဆဲးပူၤလၢၤဘၣ်မးနီၤ တကီၢ်ဆံးသးန့ၣ် ခဲသးထီၣ်ဒီဒူၣ် တကီၢ်ဆံးသးသ့ၣ်နသိအီၣ်ဝံၤလီၤမး တကီၢ်ဆံးသးသိန့ၣ် တကီၢ်ဆံးသးနမၤနမုာ်ပဲ ပသဲဂၤပသဲဝါနဆံးယဲၢ်န့ၣ် ဝါနသိအီၣ်ဝံၤတံၢ်တကီၢ်ဆံးသး ဆိကမိၣ်သးဒ်တဆံးတက့ၢ်တဆံးတက့ၢ်လီၤမး ယပျးန့ၢ်သုလူၤခ့သးတလၢာ်အလီၤ ကဲစှၤဖျိးန့ၣ် ကွၢ်လၢလူၤခ့သး လူၤခ့သးဝံၤသိလၢကဲခိၣ်သူလၢတဖျၢၣ်ဒံး လၢကတၢၢ်ဒီးယပျးန့ၢ်သုအဒိၣ်ကတၢၢ်ခါခံဖျၢၣ်န့ၣ်အီၤလံ ဆိကမိၣ်သးလၢအဝဲ တဟဲလူၤခ့ဝံၤသိမးအံၤ ဝံၤသိဂ့ၤမး နထံၣ်ဘျီဒီး လၢန့ၣ်တဖျၢၣ်ဒီး ယထံၣ်မ့ၢ်ကခံဖျၢၣ်လီၤ လူၤခ့ဝံၤသိမး ခံဖျၢၣ် ဒ်လဲၣ်ဒ်လဲၣ်ဒ်အီၣ်ပျးန့ၢ်သုတစဲးတမှဲနီၤ ပှၤသးပှၢ်တဲ ပမ့ၢ်ခုဒုးပအီၣ်ဘၣ်လီၤ ပမ့ၢ်ကၢၢ်ဒုးအီၣ်တဘၣ်ဘၣ် န့ၣ်မ့မ့ၢ်ဖဲခါတမုာ်ဃီလၢပတဲကွၢ်ဘၣ် ပအါတက့ၢ်ပှၤကညီန့ၣ် ပှ့ၤအီၣ်န့ၢ်ကိးဂၤဒဲးလီၤထဲ အိၣ်ဒီးပသူၣ်ကွၢ်ကီဒိၣ် သူၣ်ကွၢ်ဒိၣ်ဒီး မူသကိးမ့ၢ်ဟဲဘၣ်ဒီးအီၣ်ဘၣ်ကန့ၣ်လီၤ တၢ်တပှၢ်တၢၢ်န့ၣ် လဲၤလၢဆဲးပူၤချ့ဒိၣ်ဒီး နလဲၤပှ့ၤလီၤ 10 ပှ့ၤ 20 ပှ့ၤန့ၣ် အီၣ်မးတကဲဘၣ် ဘၣ်ဆၣ်မ့မ့ၢ်ဟီဒုးအိၣ်ဒီးပသူၣ်ကွၢ်ကီဒိၣ် ကဲဒၣ်တၢ်ဃံတၢ်လၤတခါလၢဟံၣ် တစဲးတမှဲ OK နီၤ ဒီပုၢ်ဒီဝဲၢ် video ခါဒ်ယကပာ်ပတုာ်ဖဲလီၤ တၢ်သိၣ်တၢ်သးခါမ့ၢ်ထီၣ်ကဒါလၢအသီ အသီတဝီမး ယကဒိပျးသုနီၤ လၢကု အမ့ၢ်ထီၣ်ကဒါလၢအသီတဝီမး ယကဒိပျးကဒါသုအသီတဘျီမးနီၤ ခဲခဲအံၤဒ်လဲၣ်ဒ်လဲၣ်ဒီး ပကတဲဘၣ်ယဆိဆိပှဲၤပှဲၤလီၤနီၤ ဘၣ်ကျီနီၤ ဘၣ်တကျီဘၣ်နီၤဒံးဘၣ် လဲၤတၢ်မၤဟဲက့ၤလီၤဘှံးလီၤတီၤယဲ ဒီပုၢ်ဒီဝဲၢ် ဘဲဆံးဒိၣ် လၢညါဘဲဆံးဒိၣ်သ့ၣ် ပလဲၤပှ့ၤအီၤလၢမိၢ်တလးလဲလဲလီၤ ခဲကဲဒုးလိၣ်တဲဘၣ်တဘျီဂီၢ်တဘျီဂီၢ်အီၣ်န့ၣ်လဲၣ် အီၣ်မးတလၢာ်ဘၣ်န့ၣ် ဘဲဆံးဒိၣ်ဒီဒူၣ် အကဲဒၣ်ဒ်သိး အဖးမုၢ်ညါ အကဲတၢ်တခါလၢ ပကွၢ်ကီဒိၣ်က့ၤ မူသကိးဟဲဒီးထံၣ်ဘၣ်က့ၤ ပှၤမ့ၢ်ဟးကိးဘၣ်ဒီးပှၤသ့ၣ်ညါဝဲက့ၤ လၢနနီၢ်ဝီသ့တခိၣ်န့ၣ် အချ့လီၤတဲာ်လဲၣ်န့ၣ် နီၢ်ဝီသ့နဖီၣ်ဒီးဘီၣ်သံသိဒီးညၣ်ဖိသံသိန့ၣ် ဘဲတံၢ် ဘီၣ်သံသိညၣ်ဖိသံသိန့ၣ် ဘဲရၣ်နီၢ်ဝီသ့ ကဲသိးတဲန့ၣ် ဒီပုၢ်ဒီဝဲၢ် မ့မ့ၢ်တဘၣ်သးဒီး ဒီပုၢ်ဝဲၢ်အီၣ်ဘၣ်တနီၤလံမး ဟဲက့ၤကၢ်သ့ၣ် နဟ့ၣ်အဝဲဒုး အဝဲအခါဒုးပှၤလၢာ်လံမး အီၤတသ့လၢၤဘၣ်နီၤ, အိၣ်ဒီးက့ၤဘၣ်ကွၢ်ကီၢ်တဂ့ၤလီၤနီၤ. OK တဘျုးဒီးဖိဒီပုၢ်ဒီဝဲၢ် ယွၤဆိၣ်ဂ့ၤမၤနၢၤကဲပူၤဒုးပူၤဒါနီၤ, ပျးန့ၢ်သု တမ့ၢ်ဃီလၢယကွၢ်ဘၣ်မးနီၤ, အခီပညီတမ့ၢ်ဃီလၢယကွၢ်ဒီးတမ့ၢ်ဃီလၢ အဝဲယအဲၣ်ဒိးဟးပျးအဂီၢ်ဒီးကန့ၣ်မး, အခီပညီယအဲၣ်ဒိးတဲသု ပှၤလၢ နသူၣ်ကွၢ်ဒိၣ်မုၢ်မုၢ်ဒီး အကဲထီၣ်တၢ်ကွၢ်လိတခါ, ဟဲက့ၤတၢ်မၤဒီးလီၤဘှံးလီၤတီၤဒီး ဟဲက့ၤကွၢ်ကီတၢ်လၢကရၢၢ်ပူၤ လၢန့ၣ်လံဘီက့ၤနီၤ, လဲၤတၢ်မၤဟဲက့ၤဘီမ့ၢ်လီၤဘှံးလီၤဒီး ဟဲကွၢ်လိာ်ကွဲတၢ်လၢကရၢၢ်ပူၤဃဲဃဲန့ၣ်နီၤ, အဃိန့ၣ် အကဲတၢ်တခါနီၤ, မ့မ့ၢ်အိၣ်လၢညါ အဖးတမဲာ်အိၣ်ဖဲလဲၣ် ဟဲသီခါဒီးဘၣ်လဲၤပှ့ၤလၢမိၢ်တလးလဲၣ်လဲၣ် ဘၣ်လဲၤပှ့ၤလၢဆဲးလဲၣ်လဲၣ်, မ့မ့ၢ်ခဲခဲဝံၤဒီး မ့မ့ၢ်လီၤ တဲလၢပှ့ၤတဂ့ၤမး မိၢ်သကိးအီၣ်ပိာ်ဆွဲဘၣ်ပခံလီၤမးနီၤ, နအီၣ်ကလၢအီၣ်ကကၠီ နကိးမိၢ်သးဒုးဟဲသးဒီးခဲခဲန့ၣ်နီၤ, ပှၤလၢနီၤကဲဝဲ ဒီးဒုးဒီးထဲ OK နီၤ, တဘျုးဒီးဖိ ယွၤဆိၣ်ဂ့ၤကိးဒ်နီၤ ဒီးပြးနီၤ မၤနၢၤကဲပူၤဒုးပူၤဒါ လၢမ့ၢ်ချုးတခီ ယဘၣ်သုးဘၣ်ဝဲဒၣ် ချံဃာ်သံတဘ့ၣ်ဒံးနီၤ, မ့ၢ်လၢအဝဲယ brother ပှၤကဟဲကပာ်ချံဖဲတဘ့ၣ်ဒံး, OK ယွၤဆိၣ်ဂ့ၤကိးဒ်နီၤ ဒီးပြးထးထး မၤနၢၤကဲပူၤဒုးပူၤဒါ အိၣ်မုာ်ဆိးပၢၤနီၤ, ပူၤလၢလၢ